Hello အိၣ်ဆူၣ်အိၣ်ချ့ကိးဂၤဒဲးနီၤ, ထံၣ်လိာ်သးအသီတဘျီလၢ Karen Knowledge Talk Channel. တနံၤညါအံၤဟီဒုး အကဲဝဲဒၣ်ပ တဲန့ၢ်လိာ်သးတၢ်ကစီၣ်သၢဘိတဘိလၢလါမ့ၤ 19 သီ 2025 ယကတဲတၢ်ကစီၣ်တဘိအံၤလၢမုၢ်ထီၣ်တၢ်ဂ့ၢ်လၢ ကၠီၣ်တဲၣ်နီၤ အဝဲဒၣ်ယိၤဒီးတရူး အပှ့ၤဝဲဒၣ်ကဘီထံလာ် မ့ၢ်အပြဿနာတခါအံၤတဝံၤဒံးဘၣ်မ့ၢ်နီၤ ပကတဲလိာ်သးတစဲးဒီးအလီၤဆီယဲ တၢ်အံၤ ပှ့ၤကဘီယူၤ မ့ၢ်ဝဲလဲၣ် ပှ့ၤကဘီထံလာ် submarine မ့ၢ်နီၤ ပှ့ၤကဘီထံလာ်ဒီးဟဲထဲအမိၢ်ပှၢ်အစဲးတဖၣ်ဒီးနီၣ်ဘၣ်ဘၣ် အပှ့ၤဝဲဒၣ်လၢ2017 န့ၣ် ဖးယံာ်လံ ကၠီၣ်တဲၣ်ပှ့ၤဝဲဒၣ်တရူးအ submarine မ့ၢ်နီၤ ကဘီထံလာ် လီၢ်ကီဝဲဒၣ်ဒီးပှ့ၤဖးဒိၣ်ညါ ဒီးအခီၣ်ထံးခါတၢ်အၢၣ်လီၤအိၣ်ကဲလဲၣ်န့ၣ် ခဲခဲန့ၣ် အပှ့ၤဝဲဒၣ်န့ၢ်ထဲ အမိၢ်ပှၢ်နာ်က့အစဲးတန့ၢ်ဘၣ်န့ၣ် တၢ်ဂ့ၢ်မနုၤလဲၣ် ပကတဲသးမ့ၢ်နီၤ စးထီၣ်လၢ2017 န့ၣ် နက့ၤဒွးခဲမ့ၢ် တမီၢ်လံၤဘၣ်အမူတကိး အဃိသတးန့ၣ်ဒီး ကဘီတဘ့ၣ်ဒုးတပ့ၢ်ဘၣ် ယံာ်ယံာ်လီၤဒုးပှၤထံဖိကီၢ်ဖိကမျၢၢ်နာ်က့ကိးပသူလီၤ ကျိၣ်စ့သ့ၣ်တဖၣ်န့ၣ် ကဲတၢ်ခိတၢ်သွဲလၢ ပှၤထံဖိကီၢ်ဖိမ့ၢ်နီၤ အဃိသတးန့ၣ်ဒီး တနီၣ်ဘၣ်ဘၣ် မ့ၢ်နီၣ်ဘၣ်ဒီးတဲတမံၤဒံး အခီၣ်ထံးခါန့ၣ် ကၠီၣ်တဲၣ်န့ၣ်နီၤ အဝဲသ့ၣ်ကပှ့ၤဝဲဒၣ် submarine တဘ့ၣ်န့ၣ် ထံဖိကီၢ်ဖိတအဲၣ်ဘၣ် ဘၣ်မနုၤဃိလဲၣ် တလိၣ်ပှ့ၤဘၣ်မ့ၢ်နီၤ အဝဲဒၣ်မ့ၢ်နသးမၤမနုၤလဲၣ် submarine ဒီးလၢဝဲဒၣ်စ့ဒိၣ်ဒိၣ်ထၢ ဘၣ်ဆၣ်သနာ်က့ အဝဲသ့ၣ်တပှ့ၤဝဲ ပှ့ၤဝဲနာ်က့ဒီး အတၢ်န့ၣ်န့ၣ် တၢ်တဘၣ်လဲၤလၢတၢ်တပိာ် ပှ့ၤဝဲလီၤဟဲက့ၤထဲအမိၢ်ပှၢ်ဘျီအစဲးတပၣ်ဘၣ် တၢ်ဂ့ၢ်မ့ၢ်နီၤ ဒီးအဝဲ ကဲထီၣ်သးကဲအံၤ ခီဖျိသးလၢနံၣ်ယံာ်လါယံာ်လံဘျီဒုဒီး မဟါကအုနီၤ အဝဲအံၤ အမံၤဝဲဒၣ်လၢ ဖူထါနီၤ အကဲဝဲဒၣ် Ministry of Defense မ့ၢ်နီၤ ကီၢ်ကၠီၣ်တဲၣ် Ministry of Defense လၢအံၤတဂၤအံၤနီၤ လၢမၤသးအံၤတဂၤအံၤ အနီၢ်ဖုဂၤန့ၣ် လၢအနီၢ်ထီဂၤနီၤ ကဲဝဲဒၣ် Germany Minister Defense နီၤ တိၤကီၢ်လိာ်သး ဘၣ်မနုၤဃိလဲၣ် ကၠီၣ်တဲၣ်န့ၣ်နီၤ ပတဲတမံၤလၢကၠီၣ်တဲၣ် Ministry of Defense နီၤ လဲၤန့ၣ် ဒ်သိးလၢကလဲၤကတိၤသကိးဝဲဒၣ်တၢ်ဂ့ၢ် လၢကလဲၤဃ့ပှ့ၤဝဲဒၣ် Germany အကဘီထံလာ်အစဲးန့ၣ်လီၤ. စဲးခိၣ်ဃံန့ၣ်လီၤ. တရူးအီၤန့ၣ် တဲတန့ၢ်ဘၣ် ဘၣ်မနုၤတရူးအီၤန့ၣ် ဘၣ်တၢ် sanction အီၤ ဘၣ်တၢ်မၤဃံးအီၤမ့ၢ်နီၤ လၢ NATO ထံကီၢ်ဒီးလၢ Europe လၢ Germany အဃိသတးန့ၣ် အစှၤကတၢၢ်န့ၣ် ကၠီၣ်တဲၣ်န့ၣ် လဲၤဝဲဒၣ် sorry လဲၤဝဲဒၣ်ဆူ Germany ဒီးလဲၤကတိၤ ဒ်သိးလၢ မ့ၢ်တဲလိၤလိၤန့ၣ် တဲရှဲရှဲ တဲပျီပျီ ကဲလၢဟီလဲၣ် နကဆါန့ၢ်ယၤန စဲးမ့ၢ်နတဆါန့ၢ်ယၤဘၣ်လဲၣ် သနာ်က့လၢလီၢ်ခံကတၢၢ်ဒီး ဘၣ်တၢ် deny အီၤ ဘၣ်တၢ် reject ဝဲအီၤန့ၣ်လီၤ. အကတၢၢ်န့ၣ် Germany တဲဆါန့ၢ်နၤတသ့ဘၣ် ဟ့ၣ်န့ၢ်နၤတသ့ဘၣ် ခီဖျိသးလၢတရူးဒီး Germany န့ၣ် ခဲခဲန့ၣ် အိၣ်ဝဲဒၣ်လၢ sanction တဘၣ်လိာ်သးဘၣ်မ့ၢ်နီၤ နပှ့ၤအီၤနပှ့ၤလၢတရူးအကဘီထံလာ် နမ့ၢ်ပှ့ၤယကဘီထံလာ်ဒီး နကန့ၢ်ဝဲဒၣ်ယစဲးန့ၣ် နလဲၤပှ့ၤလၢတရူးဘီထံလာ်လီၤ နလီၢ်ကီဝဲဒၣ်လၢ စဲးဟဲဝဲဒၣ်လၢ Germany အဃိသတးန့ၣ် ဝံသးစူၤလီၤမ့ၢ်နီၤ တၢ်တဲအီၤလိၤလိၤလၢယဟ့ၣ်နၤတသ့ဘၣ် လၢတၢ်သိၣ်တၢ်သီတၢ်မၤဃံးအဖီခိၣ်န့ၣ်လီၤ. ဟဲက့ၤဝဲန့ၣ် ဟဲက့ၤန့ၣ်လီၤမ့ၢ်စးယ့ လီၤမ့ၢ်စးဒီးမၤတဘၣ်ဘၣ် ဒီးခဲခဲပကတဲန့ၣ်လိာ်သးနီၤ မၤသးက့ အနီၢ်ကီၢ်တၢ်ဂ့ၢ်တခါယတဲလၢအပူၤကွံာ်တဘျီဘျီလံ ကၠီၣ်တဲၣ်လီၢ်ကီဝဲဒၣ်ကဘီထံလာ်တဘ့ၣ်ဒီး ဃ့ပှ့ၤဝဲဒၣ်တရူးတၢ် ဒီးအခီၣ်ထံးခါအဝဲသ့ၣ်မၤဝဲဒၣ် contract တၢ်အၢၣ်လီၤန့ၣ် ဒီးတရူးန့ၣ် အကဲအံၤမ့ၢ်နီၤ အပှ့ၤဝဲဒၣ်ကဘီအမိၢ်ပှၢ်န့ၣ် ကဘီထံလာ်အမိၢ်ပှၢ်န့ၣ် တရူးတၢ် ဘၣ်ဆၣ်သနာ်က့ ကၠီၣ်တဲၣ်န့ၣ် လီၢ်ကီဝဲဒၣ်စဲးလၢအဂ့ၤ diesel စဲးလၢ diesel လၢအဂ့ၤလၢ Germany တၢ် ဒီးဖဲအပှ့ၤဝဲခါန့ၣ်ဒီး အဝဲလၢတၢ်လံၤတၢ်အၢၣ်လီၤအီလီၤပူၤန့ၣ် အဝဲအၢၣ်လီၤလိာ်သးကန့ၣ် ဒီးဖဲဖဲန့ၣ် ကၠီၣ်တဲၣ်န့ၣ် ဟ့ၣ်ပာ်စၢၤက့တနီၤ တမ့ၢ်ဟ့ၣ်က့ခဲလၢာ်ဘၣ် ဘၣ်မနုၤအဃိလဲၣ် အဝဲ တန့ၢ်ဝဲဒၣ်ခဲလၢာ်ခဲဆ့ဒံးဘၣ်မ့ၢ်နီၤ ဒီးဟ့ၣ်လီၤဝဲဒၣ်က့တနီၤဒီးတုၤလၢလီၢ်ခံ ဟ့ၣ်လီၤဝဲဒၣ်က့န့ၣ် ခဲခဲန့ၣ် ကၠီၣ်တဲၣ်န့ၣ် ဟ့ၣ်လီၤဝဲဒၣ်တရူးက့န့ၣ် ခဲလၢာ်ခဲဆ့န့ၣ် ထီၣ်ဘးဝဲဒၣ်က့ယိၤနီၤ တမ့ၢ် dollar ဘၣ် အကကွဲၢ်နွံကထိဃၣ်ဃၣ်လံန့ၣ်လီၤ နွံကထိဆူဃိးကထိညါလံ က့ dollar အဘး က့ dollar စ့ က့ယိၤဘးန့ၣ်မ့ၢ်နီၤ အကကွဲၢ်ဃုကထိလၢ နွံကထိလၢဃိးကထိဃၣ်ဃၣ်လံ ဖးရၤလံတမူတကိးသ့ၣ်နီၤ သနာ်က့ကဘီဘ့ၣ်တမၤဘၣ်ဒၣ်မူဒါနီတမံၤဘၣ် တလဲၤဒံးဘၣ် တ active ဒံးဘၣ် အဖီခိၣ်န့ၣ် အဆင်တပြေဘၣ် လၢတၢ်အၢၣ်လီၤအဖီခိၣ်န့ၣ် အဝဲသ့ၣ်မၤဝဲကဲန့ၣ်ဒီးအၢၣ်လီၤလိာ်သးကဲန့ၣ် ဒီးအဝဲဒၣ်ကၠီၣ်တဲၣ်န့ၣ် ဟ့ၣ်လီၤဆိပာ်စၢၤဝဲဒၣ်က့ပှဲၤန့ၣ် ဒီးအဝဲဒၣ်တရူးန့ၣ်တဲမ့ၢ် ယကဟ့ၣ်နၤ လၢလီၢ်ခံကဘီ sorry ကဘီထံလာ် ကဘီထံလာ်အမိၢ်ပှၢ်ဟဲတုၤလံ နာ်က့အစဲးတပၣ်ဘၣ် အဝဲသ့ၣ်စးထီၣ်ပှ့ၤဝဲအခီၣ်ထံးခါန့ၣ်လၢ2017 ဆၢကတီၢ်ဖဲန့ၣ်န့ၣ် ဟီဒုးတရူးန့ၣ် အဝဲဒၣ်တၢ်တဘၣ် sanction တၢ်တ sanction ဒုးအီၤလၢ အဝဲဒၣ် Germany ဒံးဘၣ် တၢ်န့ၣ် သ့သ့ဘၣ်ဘၣ်နီၤ အဝဲသ့ၣ်မၤဝဲဒၣ် contract တၢ်အၢၣ်လီၤဝံၤဘျီမးလီၤ လၢလီၢ်ခံဘျီမး အဝဲန့ၣ် တရူးန့ၣ် ဘၣ်တၢ် sanction အီၤ ဘၣ်တၢ်မၤဃံးအီၤလၢ Germany ဒီး NATO ထံကီၢ် အဃိသတးန့ၣ်ဒီး ဒ်သိးပတဲန့ၣ် န့ၢ်က့ၤဝဲဒၣ်ထဲ ချံတဘ့ၣ်န့ၣ် ကဘီတဘ့ၣ်န့ၣ်န့ၣ် စဲးအီၤဒုးတန့ၢ်လၢၤဘၣ် ဒီးလၢခံဘျီဒုးကၠီၣ်တဲၣ်နာ်က့ မၤက့ၣ်မၤကူသး ဘၣ်မနုၤဃိလဲၣ် တၢ်အၢၣ်လီၤပူၤန့ၣ် အပှ့ၤနီၤ အ price အပှ့ၤကလံၤန့ၣ် ပှဲၤပှဲၤအံၤ, ဒီးအပှ့ၤကလံၤပှဲၤပှဲၤန့ၣ် ယကဘၣ်န့ၢ်ဝဲဒၣ်ကဘီဝဲအံၤ ကဘၣ်န့ၢ်ဝဲဒၣ်စဲးဝဲအံၤ, ဘၣ်ဆၣ်န့ၣ်အပှ့ၤကလံၤပှဲၤပှဲၤအံၤဒီး ခဲခဲအံၤန့ၣ် ယတန့ၢ်လၢအစဲးလၢဒ်သိးလၢနအၢၣ်လီၤယၤဘၣ်. ဒီးဖဲန့ၣ်ကၠီၣ်တရူးတဲအီၤ တမ့ၢ်ဘၣ်, တမ့ၢ်ယတၢ်ကမၣ်ဘၣ်. ယဟ့ၣ်နၤ ယကဟ့ၣ်နၤတၢ်ဟီ, ဘၣ်ဆၣ်န့ၣ်ခီဖျိသးလၢခဲခဲအံၤန့ၣ် ဘၣ်တၢ် sanction ယၤလၢ Germany အဃိန့ၣ် Germany တဆါန့ၢ်ယၤလၢၤဘၣ် ဒီးယဟ့ၣ်လီၤနၤတသ့လၢၤဘၣ်. Germany မ့ၢ်ဆါန့ၢ်ယၤဒီး ယဟ့ၣ်လီၤနၤဝဲ ဒ်သိးတၢ်အၢၣ်လီၤဖီခိၣ်န့ၣ်, အဃိဒၣ်န့ၣ်ဒီး နံၣ်အံၤလါယံၤထီၣ်ဘျီဒီး ကၠီၣ်တဲၣ်န့ၣ်တရူးကး နသးမၤဒ်လဲၣ် နကဘီတဘ့ၣ် နကဘီတဘ့ၣ်န့ၣ်သးမၤဒ်လဲၣ် အစဲးန့ၣ် တရူးတဲအီၤလၢ လီၤတံၢ်လံ မ့မ့ၢ်လၢနမုၢ်လၢ်ဝဲဒၣ် Germany အစဲးန့ၣ် နတန့ၢ်ဘၣ်လၢၤဘၣ်. ဒီးဖဲန့ၣ်ဒီးယိၤကၠီၣ်တဲၣ် ပဒိၣ်ပှၢ်ခိၣ်နၢ်သုး Navy မ့ၢ်နီၤ, သုးထံတဖုန့ၣ် Royal Thai Navy တရၢန့ၣ်ဟီဒုဒီး ပကတဲလဲၣ် အခိၣ်နၢ်ဟီဒုန့ၣ် တလီၤကီတရူးအစဲးဘၣ် လီၤကီဝဲဒၣ်လၢ Germany စဲးလီၤ. ဒီးမၤက့ၣ်မၤကိၢ်သးဒီး တရူးတဲအီၤဒီး မ့ၢ်ကဲန့ၣ် finally နီၤ, လီၢ်ခံတဲ နမ့ၢ်တလီၤကီဘၣ်ဆိ အဝဲဒၣ်နမ့ၢ်တလီၤကီယစဲးဘၣ်ဆိ နကဘီတဘ့ၣ်န့ၣ် အဝဲဒၣ်ဟ့ၣ်လီၤက့ၤယၤ ဘျီန့ၣ် ယကလဲၤဟ့ၣ်လီၤဝဲဒၣ် Cambodia, အါလၢမ့ၢ် Cambodia န့ၣ် လဲၤဟ့ၣ်လီၤတၢ် free သးခုဝဲယၤနီၤ, အစဲးအီၤဒီးကပှံၤက့ၤဝဲဒၣ် တရူးတၢ်န့ၣ် က့လဲၤလံ အကကွဲၢ် 7800 လံနီၤ. အဃိန့ၣ် ခဲခဲန့ၣ် ကၠီၣ်တဲၣ်န့ၣ် မ့ၢ်ကဟ့ၣ် free ဧါ, မ့ၢ်ကပှ့ၤတရူးစဲးဧါ, မ့ၢ်ကအိၣ်ခိး Germany စဲးဧါ, အတၢ်န့ၣ် ကွၢ်လံကွၢ်စးလီၤဖးတြၢ်. အဖီခိၣ်န့ၣ်ဒီး တရူးတဲအီၤလၢ တမ့ၢ်ယတၢ်ကမၣ်ဘၣ်မ့ၢ်နီၤ, အဃိန့ၣ် ယကဟ့ၣ်က့ၤနၤ အဝဲဒၣ်ကဘီထံလာ်, ယကဟ့ၣ်နၤလၢ ယ ခီပညီ made in China မ့ၢ်နီၤ, ယစဲးန့ၣ် လၢအကိးဝဲဒၣ်အမံၤလၢ sorry, S260 နီၤ, အကဲဝဲဒၣ် စဲးလၢအကဲဝဲဒၣ် diesel electric မ့ၢ်နီၤ, ဒီးစဲးလၢကိးဝဲဒၣ် S260 လၢအမ့ၢ်ဝဲဒၣ်တရူးအတၢ်အံၤန့ၣ် အဖးဂ့ၤညါ သမူသကိးသ့ၣ်, သနာ်က့အဝဲ ပကတဲလဲၣ် ယိၤဟီန့ၣ်တလီၤကီဘၣ်, no ဝဲဒၣ် နတၢ်အၢၣ်လီၤဒီး ယတၢ်အၢၣ်လီၤလၢယပှ့ၤနကဘီထံလာ်ခီၣ်ထံးခါန့ၣ် တမ့ၢ်လၢယကဟံးနစဲးခါအံၤဘၣ်. တရူးတဲအီၤမ့ၢ် ဘၣ်ဆၣ်သနာ်က့န့ၣ် ခီဖျိသးလၢ သးတဆိကမိၣ်ပာ်သးယံၣ်ဘၣ်လၢအဝဲတၢ်ကဘၣ် sanction အီၤလၢ Germany န့ၣ် ကပတုာ်ဆါန့ၢ်အီၤ အဝဲဒၣ် submarine အစဲးခိၣ်ဃံဘၣ်မ့ၢ်နီၤ. အဃိန့ၣ် ပတုာ်သးလံ အဃိန့ၣ် န option လၢအဂၤတအိၣ်ဘၣ်. ခဲန့ၣ် တရူးတဲဝဲဒၣ်ကၠီၣ်တဲၣ်န့ၣ် ယဟ့ၣ်နၤ two option လီၤ. နကဟံးယစဲးဧါ, နမ့ၢ်တဟံးဘၣ်ဆိ ဟ့ၣ်က့ၤယၤကဘီဘ့ၣ်န့ၣ်, ဟ့ၣ်ကဘီဘ့ၣ်န့ၣ် က့န့ၣ်ဂ့ၤန့ၢ်လၢၤဘၣ်နီၤ, တမ့ၢ်လၢအဝဲဟ့ၣ်က့ၤကဘီဘျီဒုဒီး ပှၤကဟ့ၣ်နၤက့တမ့ၢ်ဘၣ်နီၤ. အိၣ်ထဲနစဲးဒီး အိၣ်ထဲနကဘီဒီး နစဲးတအိၣ်နသးမၤဒ်လဲၣ်မ့ၢ်ဧါ. အဃိန့ၣ် ဟ့ၣ်လီၤက့ၤယၤကဘီဘ့ၣ်န့ၣ် ယကဟ့ၣ်လီၤဝဲဒၣ် Cambodia ဒီးအဝဲဒၣ်ယကဆါန့ၢ် Cambodia လၢ ယကစၢ်စဲးလၢပကိးဝဲဒၣ် S260 န့ၣ်လီၤ. အဃိန့ၣ်ခဲခဲန့ၣ် အဝဲဒၣ် ကၠီၣ်တဲၣ်န့ၣ် ဘၣ်ဆိကမိၣ်တၢ်ဖးနးနီၤ, ဟ့ၣ်လီၤ free ဟ့ၣ်လီၤကဲဝဲလဲၣ်, ဒီးတရူးစဲးတလီၤကီယံၣ်ဘၣ်, option လၢအဂၤတအိၣ်ဘၣ် တၢ်အိၣ်ကျဲခံဘိန့ၣ်လီၤ. ဒီးမၤဝဲဒၣ်ကလဲၣ်ခဲခဲန့ၣ် တရူးတဲလၢယစဲးန့ၣ်ဂ့ၤလီၤ ဘၣ်ဆၣ်န့ၣ်တနာ်ဝဲဘၣ်, တနာ်ဝဲဘၣ်. အဃိသတးန့ၣ် တရူးတဲနနာ်ဂ့ၤ နတနာ်ဂ့ၤ နလီၤကီဂ့ၤ နတလီၤကီဂ့ၤဒီး ခဲခဲန့ၣ် ကျဲအိၣ်ခံဘိလီၤ. ဒီးခဲခဲန့ၣ် ကၠီၣ်တဲၣ်န့ၣ်မၤဝဲဒၣ်ကလဲၣ်, လၢအပူၤကွံာ် အဝဲထံၣ်ဘၣ်ဝဲဒၣ်တၢ်အဒိလၢ Pakistan, Pakistan န့ၣ် အိၣ်ဝဲဒၣ်ဒီးအကဘီထံလာ် စှၤဘ့ၣ်လီၤ. နာ်က့အပှ့ၤအါထီၣ်ဝဲတရူးတၢ်မ့ၢ်နီၤ. ဒ်သိးပတဲန့ၣ် နဟးပှ့ၤပှၤကဘီထံလာ်လၢဂၤဂၤန့ၣ် ဘုပှၤအီထီဃံးဒီးအပှ့ၤဒိၣ်က့, ပှ့ၤတရူးတၢ်န့ၣ်ညီကတီလီၤ. ဒ်သိးပတဲန့ၣ် Pakistan န့ၣ် အသူဝဲဒၣ်တရူးတၢ်စုတၢ်ဝဲၤဖးအါညါနီၤ, ကဘီယူၤမၤဟးခးလိာ်သးလၢ India, ဒီးခဲခဲအံၤ submarine န့ၣ် ပှ့ၤပာ်ဝဲဒၣ် အဝဲဒၣ်ပှ့ၤပာ်ဝဲဒၣ်ဃိးဘ့ၣ်နာ်က့ တၢ်ဟဲတုၤတနီၤလီၤ, ဟဲတုၤခဲလၢာ်ဘၣ်, တၢ်ပၢဟဲတုၤဝဲဒၣ်ခံဘ့ၣ်, ဒီးတၢ်ကဟဲတုၤဒီးအသီလွံၢ်ဘ့ၣ် ဒ်သိးပတဲန့ၣ်မ့ၢ်နီၤ. ဒီးလၢအသီခံဘ့ၣ်န့ၣ်ဒီး ကစးထီၣ်နီၣ်ဘၣ်ဝဲသူဘၣ်ဝဲ test ကွၢ်ဝဲဒၣ်မ့ၢ်နီၤ, စံၣ်လီၤသးလၢထံလာ်န့ၣ် မၤကီၢ်သးယၢ်လဲၤမနုၤမတၤ, ဒီးကၠီၣ်တဲၣ်ခဲခဲတဲဝဲဒၣ်လၢဘၣ်လဲၤ ဃုသ့ၣ်ညါ ဘၣ်လဲၤကတိၤတၢ်ဒီး Pakistan, မ့ၢ်နပှ့ၤကီၢ်တရူးအ submarine နသူဝဲဒၣ်တရူးအစဲးတခါအံၤန့ၣ် မ့ၢ်အဆံးနံၤမၤကီၢ်သးကလဲၣ် ဂ့ၤကထီၣ်ဘးယၤ, အဝဲတဲဝဲကဘၣ်လဲၤကတိၤသကိးတၢ်ဒီး ကဘၣ်လဲၤဃုသ့ၣ်ညါဝဲဒၣ်လၢ Pakistan န့ၣ်လီၤ. ဒီးပှၤဆါလံတရူးတဲဝဲဒၣ် ပှၤဆါလံဒီတဘျီဒီး ပှၤဆါလၢအဂ့ၤသ့, သနာ်က့အဂ့ၤဟဲဒုဒီး ထံကီၢ်တဘ့ၣ်ဘ့ၣ်ဒီး အတၢ်ဂ့ၤဒုတဒ်သိးဘၣ်န့ၣ် အ quality ဒုကလီၤဆီဝဲဒၣ်မ့ၢ်နီၤ. Pakistan ဟဲဒုဒီး သူဝဲဒၣ် ဂ့ၤဧါတဂ့ၤဧါသ့ၣ်ညါဘၣ် ပှ့ၤတဘျီဃီဃိးဘ့ၣ်ညါ, ဒီးဒွးဝဲဒၣ်လၢဆူမဲာ်ညါဒီး ကဆၢၣ်သၢအီၣ်ဘၣ်ဝဲကသ့လီၤမ့ၢ်နီၤ. အဃိသတးန့ၣ် လၢယိၤကီၢ်တဘ့ၣ်န့ၣ်န့ၣ် က့အိၣ်အိၣ်တအိၣ်အိၣ် Pakistan ပှ့ၤဒီးတဘျီဃီဃိးဘ့ၣ်နီၤ, အဝဲပှ့ၤဝဲတဘ့ၣ်န့ၣ် အတၢ်တသ့တၢ်တဘၣ်ဘၣ်ဘျီဒီး ကီၢ်သံခဲသံဒီး တမၤညီဝဲစ့ၢ်ကီးဘၣ်. တၢ်န့ၣ်ဒီး လၢတၢ်အိၣ်သးဒ်အဖီခိၣ်မ့ၢ်နီၤ, လၢတၢ်အိၣ်သးဒ်အဖီခိၣ်ဒီး တရူးတဲအီၤလၢဟံးက့ၤလၢယစဲးဃီဃီ အမ့ၢ်ဟံးဝဲဒၣ်န့ၣ် အထီထီၣ်ဘၣ်ဝဲဖးယံာ်လံနီၤ, ဘၣ်သ့ၣ်သ့ၣ်အကနီၣ်ကွၢ်ဝဲကမၤလိဘၣ်သးန့ၣ်ဖးယံာ်လံ, ဒီးအဝဲတမၤဝဲကဲန့ၣ်ဘၣ်အဖီခိၣ်န့ၣ်ဒီး ယံာ်ယံာ်လီၤတရူးနာ်က့အိၣ်ခိးတကဲလၢၤဘၣ်. တရူးတဲဝဲနတၢ်န့ၣ်က expire လီၤ. အဃိသတးန့ၣ် ယဟ့ၣ်နၤ option နပှ့ၤယစဲးဧါ, မ့မ့ၢ်န့ၣ် ဟ့ၣ်က့ၤယၤကဘီဒီး ယကဟ့ၣ်လီၤဝဲဒၣ် Cambodia န့ၣ်လီၤ. တရူးအဝဲဒၣ်ကၠီၣ်တဲၣ်တဲဝဲဒၣ်အိၣ်ခိးဒီးအိၣ်ခိးဒီး ယကလဲၤဃုသ့ၣ်ညါပှၤစၢၤလၢ Pakistan အိၣ်ကဲး, 20 ပှ့ၤန့ၣ်တၢ်အဃိသတးန့ၣ်နီၤ ယက ဘၣ်ခီပညီန့ၣ် ဘၣ်မၤအါထီၣ် research မ့ၢ်နီၤ ဘၣ်ဃုသ့ၣ်ညါဘၣ်ဃိဒီးတၢ်နပှ့ၤတၢ်တခါခါတမ့ၢ်တစဲးတမှဲၤဘၣ် စ့ဖးအါဒီး safety တၢ်ဘံၣ်တၢ်ဘၢသူစုၣ်လီၤသးမ့ၢ် ပူၤဖျဲးထဲလဲၣ်မနုၤမတၤလၢတၢ်ခဲလၢာ်ခဲဆ့န့ၣ် ကဘၣ်ဃုသ့ၣ်ညါမၤကွၢ်မူးမူးနီၢ်နီၢ်မ့ၢ်နီၤ အဝဲန့ၣ်န့ၣ်ဒီး Pakistan ဟီဒ်န့ၣ် ခဲကဲန့ၣ် တၢ်အိၣ်ပာ်ဝဲဒၣ်တနီၤ ဘၣ်ဆၣ်န့ၣ်တၢ်ကဟဲတုၤအါထီၣ်တနီၤ မ့ၢ် Pakistan ဒုးအဝဲစဲးဝဲဒၣ်တရူး ပကတဲလဲၣ် စဲးဝဲဒၣ်တရူးအတၢ်စုတၢ်ဝဲၤမ့ၢ်ခဲ ဘၣ်မနုၤလဲၣ် တၢ်ကီတၢ်ခဲတအိၣ်ဘၣ်လၢနကခးတမဂၤ နကဒုးလိာ်သးတမဂၤ ဒီးနပှ့ၤလံဘျီန့ၣ် ကဲနတၢ်လီၤကွၢ်လၢနအဲၣ်ဒိးခးမ့ၢ်ဧါ ဒ်သိးလၢပှ့ၤဝဲဒၣ်ပှၤထံကီၢ်ဂၤတနီၤနီၤ ဒ်သိး ဘူးတၢ်အမဲရကၤန့ၣ် ဒ်သိးတဲန့ၣ်နီၤ နပှ့ၤဝံၤလံန့ၣ် နခးဖဲနသးတသ့ဘၣ် ပှၤမ့ၢ်တဲနခးပှၤဝဲန့ၣ် နခးတန့ၢ်ဘၣ် ခးပှၤဝဲန့ၣ် နခးတန့ၢ်ဘၣ်ဒီး နကခးန့ၢ်ဝဲဒၣ်ဖဲပှၤဟ့ၣ်နၤခွဲးခွဲးန့ၣ်လီၤ. အဝဲအံၤလၢပတဲဘၣ်နသးတစဲးတမှဲၤဒီး ကီၢ်ကၠီၣ်တဲၣ် အပြဿနာလၢ သဘီထံလာ်အဂ့ၢ်အံၤမ့ၢ် ပကကွၢ်ဆၢကွၢ်ဆူမဲာ်ညါ finally ဘၣ်တၢ်ဂုၤဖးဖးရၤယါ သနာ်က့န့ၣ် အဝဲကီၢ် အဝဲဒၣ် Minister Defense နီၤ Minister Defense လၢအကိးဝဲဒၣ် ဖူထါ တဂၤအံၤန့ၣ် အကဟဲဖျါထီၣ်မုၢ်ကမ့ၢ်နီၤ တဲဝဲဒၣ်တၢ်ဂ့ၢ်ကီတခါအံၤန့ၣ်နီၤ အအိၣ်ပာ် တၢ်ဂ့ၢ်ကီတခါန့ၣ် အအိၣ်ပာ်လၢပဒိၣ်လီၢ်လံၤတဖုန့ၣ်နီၤ အဝဲသ့ၣ်မၤထီၣ်ဝဲဒၣ် ဘၣ်ဒီး ပဒိၣ်ဟဲထီၣ်လၢသီတဖုဒီး ကဲထီၣ်က့ၤဝဲဒၣ်တၢ်ဝံတၢ်ယိး နာ်က့တဲဝဲဒၣ် at least န့ၣ် သးမၤအဂ့ၤတၢၢ်လံ သး try the best လံမ့ၢ်နီၤ တရူးလၢလဲၤကတိၤဝဲဒၣ် Germany တသ့ဘၣ်အဃိန့ၣ် အဝဲလဲၤဝဲဒၣ်လၢအနီၢ်ကစၢ် အနီၢ်ကီၢ်န့ၣ် တမ့ၢ်အတၢ်မၤဘၣ် အနီၢ်ကီၢ်န့ၣ် တမ့ၢ်ကၠီၣ်တဲၣ်ဘၣ်ဟံးမူဒါလၢကဘၣ်လဲၤလူၤတဲဒၣ်လၢ Germany ဘၣ် အပှ့ၤတရူးအိၣ်န့ၣ် တရူးမူဒါခဲလၢာ်လၢကဘၣ်မၤလီၤ သနာ်က့န့ၣ် finally န့ၣ် အဝဲန့ၣ် အကစၢ်ဘၣ်ကၠီၣ်တဲၣ်န့ၣ် ဘၣ်လဲၤဝဲဒၣ်လၢအကစၢ် ဒီးလဲၤယူၤဝဲဒၣ်ဆူ Germany ဒီး ဒ်သိးလၢ ကဲလဲၣ်ဟီလဲၣ် မ့ၢ်စဲးဟဲယန့ၢ်ဘၣ် ယတန့ၢ်ဘၣ် ကဲလဲၣ်ကဲလဲၣ်န့ၣ် လၢလီၢ်ခံကတၢၢ်န့ၣ် ပနၢ်ဟူဘၣ်လၢဒ်လဲၣ်ဒ်လဲၣ်န့ၣ် အတန့ၢ်ဘၣ်ဝဲလၢၤဘၣ် Germany စဲးန့ၣ် တလိၣ်မံမီၢ်ဘၣ်လၢၤဘၣ် ခဲခဲန့ၣ် option အိၣ်လၢနကဘၣ်ဟံးက့ၤဝဲဒၣ်တရူးအစဲး နမ့ၢ်တဟံးဘၣ်န့ၣ် နကဘၣ်အါက့ၤဝဲဒၣ်ကဘီထံလာ်တဘ့ၣ်န့ၣ်ဒီး ပကဟ့ၣ်လီၤ Cambodia ဒီး Cambodia တကပှ့ၤဒၣ်ဝဲ တရူးအစဲးန့ၣ်လီၤ. အဝဲန့ၣ် ကၠီၣ်တဲၣ်ကဆှၢဝဲဒၣ်စ့ဖးဒိၣ် အဃိန့ၣ် ခဲခဲန့ၣ် ဘၣ်တၢ်ဝံၤဖးလၢထံဖိကီၢ်ဖိကမျၢၢ် ကဘၣ်မၤတၢ်တမံၤမံၤ ဘၣ်ဆၣ်န့ၣ် ပဒိၣ်ကဲကဲတဖုအီၤဒီး ခိၣ်နၢ်ကဲဖုဒီးတၢ်ဂ့ၢ်ကီတဖၣ်န့ၣ် အိၣ်ပာ်လၢပဒိၣ်လၢညါတဒူၣ်တဖု တမ့ၢ်ယၤဘၣ်ဒီး ခဲခဲန့ၣ် အဝဲန့ၣ်ပမၤအဂ့ၤတၢၢ်လံ အဃိန့ၣ် ပကကွၢ်စၢၤဝဲလၢလီၢ်ခံကတၢၢ်န့ၣ် အကဆၢတဲာ်ဝဲဒၣ်ဒ်လဲၣ် ကၠီၣ်တဲၣ်န့ၣ် အကဆၢတဲာ်ဝဲဒၣ်လၢမ့ၢ်အကဟ့ၣ်ခိၣ်ခံဝဲဒၣ်ကဘီဧါ မ့မ့ၢ်အီၤဒ်န့ၣ် အကဟံးက့ၤဝဲဒၣ်တရူးအစဲးန့ၣ် ပဘၣ်အိၣ်ခိးက့ၤနၣ်ဒီးတထံၣ်န့ၣ်လီၤ. အဝဲအီၤဒ်ပတဲတ့ၢ်မးလၢ ပြဿနာလၢကၠီၣ်တဲၣ်ပှ့ၤတၢ်စုတၢ်ကဝဲၤ ဒီးကဲထီၣ်စ့ၢ်ကီးဝဲဒၣ်တၢ်မၤလိမၤဒိးလၢ ထံဂုၤကီၢ်ဂၤလၢ အအိၣ်တ့ၢ်ဝဲဒၣ်သ့ၣ်တဖၣ်နီၤ တရူး sorry အဝဲ ကၠီၣ်တဲၣ်န့ၣ် အမ့ၢ်အါက့ၤဝဲဒၣ်တပှၢ်တၢၢ်န့ၣ် နဆိကမိၣ်တရူးန့ၣ် ယသးမုာ် သးတမုာ်ဘၣ်. ဒီးတရူးန့ၣ် အဲၣ်ဒိးဝဲဒၣ်လၢအဝဲပှ့ၤစဲးလံန့ၣ် ကဘၣ်အပှ့ၤကဘီန့ၣ် ကဘၣ်ပှ့ၤစၢၤစ့ၢ်ကီးအီၤစဲးမ့ၢ်နီၤ. မ့ၢ်မၤဝဲန့ၣ်ဖဲန့ၣ် တရူးကဆါမဲာ်အီၤလီၤ. ဒီးတရူးန့ၣ်ကလဲၤဟ့ၣ်ဂံၢ်ဘါအါထီၣ်ဝဲဒၣ်လၢ Cambodia လီၤ. အဃိသတးဒီး ပထံကီၢ်လၢအဆံးသ့ၣ်တဖၣ်န့ၣ်နီၤ အိၣ်လၢတၢ်ဘၢၣ်စၢၤအိၣ်န့ၣ် ဘၣ်အိၣ်တၢ်သ့သ့ဘၣ်ဘၣ် ဘၣ်ရ့ဒီးတရူးက့က့ ဘၣ်ရ့ဒီးအမဲရကၤတက့က့ ဒီးထံကီၢ်လၢအအိၣ်လၢတဲာ်သ့ၣ်တဖၣ်ဆူမဲာ်ညါကပှ့ၤမနုၤပှ့ၤမတၤလဲၣ် အါတက့ၢ်ဘၣ်ထိၣ်တ့ၢ်ကၠီၤတ့ၢ်တၢ်လီၤ. မ့ၢ်ယပှ့ၤတရူးတၢ်ဂ့ၤမ့ၢ် ဘၣ်မနုၤဃိလဲၣ် ခဲခဲန့ၣ် ထံၣ်ဘၣ်လၢတရူးန့ၣ် ဘၣ်တၢ် sanction လၢအမဲရကၤ ဘၣ်တၢ် sanction လၢ NATO လၢ Euro န့ၣ်ဧါ. အဃိဒီး နမ့ၢ်သးပှ့ၤတၢ်နပှ့ၤအီၤခဲလၢာ်, နမ့ၢ်သးပှ့ၤ Euro တၢ်နပှ့ၤ Euro ခဲလၢာ်, နမ့ၢ်ပှ့ၤယီနီၢ်သီကီလၢခဲခဲလၢနကဲန့ၣ် ကလီၤဖးတၢ်ဒ်သိးဝဲဒၣ်ကၠီၣ်တဲၣ်ခဲခဲန့ၣ် စးထီၣ်ဝဲဒၣ်လၢ2017တုၤခဲခဲန့ၣ် တန့ၢ်ဘၣ်ဝဲဒံးဘၣ်. အဃိသတးဒီး ကဲထီၣ်တၢ်မၤလိဖးဒိၣ်ညါမ့ၢ်နီၤ. ဝဲဒၣ်ဒ်ပကပှ့ၤဘၣ် submarine ဆံးလဲၣ်ဒီး ပတသ့ၣ်ညါဘၣ်. နကဲကဲ တၢ်တခါဒီးကဲထီၣ်တၢ်ဒိတၢ်တဲာ်အံၤမ့ၢ်နီၤ. ပမ့ၢ်သးပှ့ၤတရူးတၢ်ဒီးပကပှ့ၤအီၤခဲလၢာ်, ပမ့ၢ်သးပှ့ၤအမဲရကၤတၢ်ဒီးပကပှ့ၤအီၤခဲလၢာ်. ဘိစါယဲန့ၣ်မ့ၢ်နီၤ. အဃိန့ၣ် စံးဘျုးစံးဖှိၣ်ပှၤကိးဂၤဒဲးလၢဒိကနၣ်တၢ်ကစီၣ်တဘိအံၤ တၢ်ဘျုးဒိၣ်မးလီၤ.